ကဲ ဂီၤနံၤဟါနၤလၢအဂ့ၤကိးနီၢ်ဂၤဒဲး, ကီၢ်သူလ့ၤဖိမုၣ်ဖိခွါ လၢအအိၣ်လၢဟီၣ်ခိၣ်တဘ့ၣ်အံၤအချၢ, ဟီၣ်ခိၣ်တဘ့ၣ်အံၤအဖီခိၣ် ကဆၢဂ့ၤဆၢဝါလိာ်ပသးန့ၣ်လီၤ. တနံၤညါအံၤဒုး မ့ၢ်ဝဲဒၣ် 2024 လၢအဆိကတၢၢ်တဘျီ လၢယအဲၣ်ဒိးပာ်ဖျါထီၣ်ဝဲဒၣ် တၢ်အရ့ဒိၣ်ကတၢၢ်လၢပဘၣ်မၤအီၤလၢ 2024 ဒီးပဘၣ်မၤဝံၤ တၢ်ဖံးတၢ်မၤ လၢစှၤနံၣ်အတီၢ်ပူၤအံၤန့ၣ်လီၤ. အဃိန့ၣ်ဒီး တချုးလၢပလဲၤလၢတၢ်ဂ့ၢ်အါကလုာ်အါမံၤအါမျိုးဘၣ်န့ၣ်ဒီး ဒ်သိးသ့ၣ်ညါတ့ၢ်အသိးန့ၣ်လီၤ. တဟါညါအံၤ အသီတဘျီဒီး ကွဲမုာ်ဒီးတူၢ်လိာ်မုာ်သုဝဲကိးနီၢ်ဂၤဒဲးဆူ ကီၢ်သူလ့ၤ Direction Reconciliation Center အသီတဘျီဒီးန့ၣ်လီၤ. တနံၤညါအံၤဒုးမ့ၢ်တၢ်ရ့ဒိၣ်ကတၢၢ်လၢပဝဲ ခိၣ်နၢ်မ့ၢ်ဂ့ၤ, ထံဖိကီၢ်ဖိကိးနီၢ်ဂၤဒဲးမ့ၢ်ဂ့ၤ, တၢ်လၢပကဘၣ်မၤအီၤလၢနံၣ်အဝဲအံၤဒ်ဒီး မ့ၢ်တၢ်လၢပစးထီၣ်ဆိးတ့ၢ်အီၤ လၢတၢ်ကတိၤဝဲဒၣ်တဖျၢၣ်လၢကညီမိၢ်ဖိကဒိၣ်စိဒိၣ်စိလၢယွၤဒိၣ်အဃိန့ၣ်လီၤ. တၢ်ကတိၤဝဲအံၤန့ၣ်ဒီး တမ့ၢ်ထဲပှၤခရံာ်ဖိအဂီၢ်ဘၣ်, ဒီးတမ့ၢ်ထဲပှၤဘူၣ်ဒါဖိအဂီၢ်ဘၣ်, မ့ၢ်ပှၤကညီကိးကလုာ်ဒဲးအဂီၢ်. အဃိန့ၣ်ဒီး ပနာ်လၢ တၢ်ဘူၣ်တၢ်ဘါအိၣ်ဝဲဒၣ်လၢပပှၤကလုာ်ပှၤကညီဖိအကျါ လၢအမ့ၢ်ဝဲဒၣ်ဘူၣ်ဒါမ့ၢ်ဂ့ၤ, မိၢ်လုၢ်ပၢ်လၢ်မ့ၢ်ဂ့ၤ, ခရံာ်ဖိမ့ၢ်ဂ့ၤ, ကြၢးလၢပဘၣ်မၤအီၤန့ၣ်လီၤ. နာ်က့ဒီး ဒ်သိးဒီးပသ့ၣ်ညါတ့ၢ်အသိးန့ၣ်လီၤ. ပတဲတ့ၢ်တလီၢ်လီၢ်တလီၢ်လီၢ်န့ၣ်လီၤ. တၢ်ကတိၤဝဲန့ၣ်ဒီး ကဘၣ်လၢထီၣ်ပှဲၤထီၣ်ဝဲဒၣ် သပှၢ်ကတၢၢ်ပပှၤကလုာ်ကညီဖိအဂီၢ်န့ၣ်လီၤ. အဃိန့ၣ်ဒီး တၢ်ပာ်ဒိၣ်ထူပာ်ဒိၣ်ယွၤန့ၣ် မ့ၢ်တၢ်လၢအဂ့ၤအဘၣ်လၢပှၤကိးကလုာ်ဒဲး ပှၤကိးဂၤဒဲး ကဘၣ်မၤအီၤန့ၣ်လီၤ. အဃိန့ၣ်ဒီး ပဆၢမုၢ်လၢ်လၢပပှၤကလုာ်ကညီဖိ လၢပလီၢ်ကီက့ၤပထံပကီၢ် တၢ်သဘျ့အဝဲအံၤ ပကစးထီၣ်လၢတၢ်ပာ်ဒိၣ်ထူပာ်ဒိၣ်ယွၤ, အဝဲအံၤမ့ၢ်တၢ်လၢယအဲၣ်ဒိးကတိၤလၢ တဟါညါအံၤ လၢပဝဲကိးနီၢ်ဂၤဒဲး ကြၢးသ့ၣ်ညါပာ်သူၣ်ပာ်သးန့ၣ်လီၤ. ဒီးယအိၣ်ဒီးခိၣ်နၢ်ဖးဒိၣ်တဂၤ လၢယအဲၣ်ဒိးဒုးပၠးန့ၢ်သုအဂီၢ် လၢတနံၤညါအံၤ ယဃ့တၢ်ခွဲးတၢ်ယာ်ဝံၤလံ. အဝဲဒၣ် ခီဖျိလၢ တၢ်အိၣ်မူလၢအပူၤကွံာ်ဒီး မ့ၢ်ဘၣ်တဲ မၤတၢ်လၢကစၢ်ဂံၢ်ကစၢ်ဘါဒီး မၤတၢ်လၢကစၢ်တၢ်ကူၣ်သ့နၢ်ပၢၢ်အါမး ဒီးတၢ်ကဲထီၣ်လိၣ်ထီၣ်အါမးန့ၣ်လီၤ. ဒီးခဲခဲအံၤဒုး ခီဖျိန့ၣ်ဒီး ဒ်ပမုၢ်ပပှၢ်ထါဝဲအံၤ ဒီးဆီၣ်လီၤသး ဒီးကမၤတၢ် ဒီးကမၤတၢ်လၢအဂ့ၤကတၢၢ် ဒီးအိၣ်ဒီးတၢ်ယူးယီၣ်ပာ်ကဲယွၤ အဃိန့ၣ်ဒီး တူၢ်လိာ်ယွၤအခ့အပှၤအတၢ်ဖှူ, တူၢ်လိာ်ယွၤကလုၢ်ယွၤကထါ, ဒီးအဝဲဒၣ်ပအဲၣ်ဒိးလၢထံဖိကီၢ်ဖိကိးနီၢ်ဂၤဒဲး, အဝဲဒၣ် သုကသ့ၣ်နီၣ်ဘၣ်ခိၣ်နၢ်လၢကဂဲၤဆၢထၢၣ်တဂၤဂ့ၤတဂၤဂ့ၤ, ကမ့ၢ်တၢ်ပာ်ဒိၣ်ထူပာ်ဒိၣ်ယွၤ, ဒီးယအဲၣ်ဒိးပၠးသုတၢ်ဂီၤမူဝဲအံၤ, ဒီးသုက share ဘၣ်အါအါဂီၢ်ဂီၢ် အဝဲလၢ 2024 တၢ်လဲၤကျဲဒီး ပအိၣ်လၢတၢ်နာ်တၢ်မုၢ်လၢ်လၢပကဘၣ်မၤဝံၤဝံၤတၢ်ဖံးတၢ်မၤသ့ၣ်တဖၣ်န့ၣ်လီၤ. 2024 ဒီး 2025, 26 ဒုး နအဲၣ်ဒိးမၤလၤကပီၤ Revolution Day န့ၣ်တအိၣ်လၢၤဘၣ်. ပကတဲဘၣ်ကလီထဲန့ၣ်လီၤ. အိၣ်ဒီးနကဘၣ်မၤလၤကပီၤကီၢ်သူလ့ၤ Independence Day န့ၣ်လီၤ. အဃိန့ၣ်ဒီး ပှၤလၢအအဲၣ်ဒိးကီၢ်သူလ့ၤ Independence Day, ကီၢ်သူလ့ၤ Independence Day အဲၣ်ဒိးဝဲဒၣ်ကီၢ်သူလ့ၤထံသဘျ့ကီၢ်သဘျ့သ့ၣ်တဖၣ်န့ၣ်ဒီး ပတဲတ့ၢ်တလီၢ်တလီၢ်လီၤ အိၣ်ဖဲလဲၣ်တဖုလဲၣ်န့ၣ်ဒီး တၢ်ဂ့ၢ်ကီတအိၣ်ဘၣ်. အိၣ်ဒၣ်လၢတၢ်ဂဲၤလိာ်ကွဲဟီၣ်ခိၣ်မဲာ်သၣ်တစဲးဖိတမှဲးဖိ, ဒီးတၢ်ဘၣ်ဂ့ၢ်တစဲးဖိတမှဲးဖိ နာ်က့ဒီးတၢ်မိၢ်လံၤမိၢ်ပှၢ်န့ၣ်ဒီး ပသ့ၣ်ညါတ့ၢ်လီၤ. အဃိန့ၣ်ဒီးတၢ်ခဲလၢာ်ခဲဆ့န့ၣ်ဒီး အဝဲတအၢဘၣ်. အဃိန့ၣ်ဒီးတၢ်ရဲၣ်တၢ်ကျဲၤဒုးအိၣ်, ခိၣ်နၢ်လၢအဒိၣ်ထီၣ်လၢအလီၢ်ကီထံလီၢ်ကီၢ်န့ၣ်ဒီးဖီၣ်လိာ်စုန့ၣ်သ့ၣ်ညါလိာ်သးတၢ်ရဲၣ်တၢ်ကျဲၤခဲလၢာ်လီၤ. အဲၣ်ဒိးတဲ ပတတဲ detail ခဲလၢာ်ဘၣ်. အဃိန့ၣ်ဒီး ပကညီဖိ, ကညီမိၢ်ဖိသ့ၣ်တဖၣ်, ပှၤလၢလီၢ်ကီထံလီၢ်ကီၢ်ကီၢ်သဘျ့သ့ၣ်တဖၣ်, ကအိၣ်ဒီးတၢ်အဲၣ်တၢ်ကွံ, တၢ်ဃူတၢ်ဖိး, တၢ်ထံၣ်လၢအထီ, အဃိန့ၣ်ဒီး ခဲအံၤဒီး ယကပၠးန့ၢ်သုခိၣ်နၢ်တဂၤ လၢအဝဲဒၣ် ယအဲၣ်ဒိးလၢတၢ်ဂီၤမူဝဲဒုးသုက share အါအါဂီၢ်ဂီၢ်န့ၣ်လီၤ. ဘၣ်မနုၤလဲၣ် 2024 မ့ၢ်တၢ်လၢအဆိကတၢၢ်တဘျီ, ဒီးယပာ်လီၤအီၤ, အဝဲဒၣ် ဒီးပှၤအါဂၤ အဝဲဒၣ်က ဟ့ၣ်ဂံၢ်ဘါ, ကဆီၣ်ထွဲ, ဒီးကကွၢ်တၢ်ဂီၤမူဝဲအံၤ, ဒီးကဆိကမိၣ်လၢအဂ့ၢ်လီၤတံၢ်လီၤဆဲး. အဃိန့ၣ်ဒီး ဒ်သိးယတဲတ့ၢ်လီၤ ပှၤကိးဂၤဒဲး အိၣ်ဒီး ပှၤကညီန့ၣ်ဒီးအိၣ်ဒီးထူယွၤကိးဂၤဒဲးဒီး ပှၤလၢအထူတအိၣ်ယွၤတအိၣ်န့ၣ် သုသ့ၣ်ညါလီၤ. တမ့ၢ်ပှၤကညီဘၣ်. မ့ၢ်ဒၣ်ဆၣ်ဖိကီၢ်ဖိသ့ၣ်တဖၣ် ဆၣ်ဖိကီၢ်ဖိဒၣ်လဲာ် နာ်အံၤပှၤကညီဒံး. အဃိန့ၣ်ဒီးပဝဲလၢတၢ်တ့လီၤပှၤအိၣ်ဒီးပက့ၢ်ပဂီၤဝဲ ပနာ်လၢပအိၣ်ဒီးပထူပယွၤအဃိန့ၣ်ဒီး တၢ်လၢပဘၣ်တၢ်ပၢၢ်ဆၢတၢ်မၤဝဲဘၣ်ဃးဒီးထူဒီးယွၤန့ၣ်လီၤ. တၢ်ဒုးန့ၣ်မ့ၢ်ယွၤတၢ်. အဃိဒီးပဝဲဒၣ်ယွၤအံၤပှၤမူဒါလၢပကဘၣ်မၤဝံၤဂ့ၤတၢ်ခဲလၢာ်ခဲဆ့အဃိန့ၣ်ဒီး အဝဲဒၣ် ပအိၣ်ဒီးခိၣ်နၢ် လၢပှၤအါဂၤကွၢ်တ့ၢ်အီၤ ပှၤအါဂၤမုၢ်လၢ်တ့ၢ်အီၤ, ဒီးပှၤအါဂၤနာ်တ့ၢ်အီၤ. အဃိန့ၣ်ဒီး ဒ်လဲၣ်ဂ့ၤဒ်လဲၣ်ဂ့ၤဒီး ယွၤအတၢ်မၤဝဲဒီး ထံကီၢ်အတၢ်သဘျ့ဝဲဒီး စံၣ်ပူၤဝဲတသ့ဘၣ်. အဃိန့ၣ်ဒီး ပစံးဘျုးဘၣ်က့ၤ အဝဲခိၣ်နၢ်ဖးဒိၣ်တဂၤအံၤ ယတယဲထီၣ်မံဘၣ်ဒီးသုကထံၣ်ဘၣ်န့ၣ်လီၤ. အမ့ၢ်ပှၤလၢဆီၣ်လီၤက့ၤသး အဃိန့ၣ်ဒီးတၢ်ခဲလၢာ်ခဲဆ့ဒီး ပထံၣ်ဘၣ်လၢ ဒ်သိးယတဲတၢ် 2024 ဝဲဒီးတၢ်မၤ ကလဲၤတပတီၢ် 25, 26 ဒီး ပဝဲဟီၣ်ခိၣ်ဖိ ကညီဖိလၢအအိၣ်လၢဟီၣ်ခိၣ်ဒီဘ့ၣ်ညါ ပကက့ၤဒီးမၤလၤကပီၤသကိး Independent ကီၢ်သူလ့ၤ Independent Day န့ၣ်ဒီးမ့ၢ် အဝဲန့ၣ်ယတၢ်ဆၢဂ့ၤဆၢဝါ ဒီးဒုးသ့ၣ်ညါလိာ်ပသးန့ၣ်လီၤ. တၢ်ကီတၢ်ခဲအိၣ်အါမး လၢပကလဲၤလၢထံသဘျ့ကီၢ်သဘျ့န့ၣ်န့ၣ် အဃိတမ့ၢ်တၢ်အဘီၣ်အညီဘၣ် နာ်က့ဒီးကျဲအိၣ်ဝဲ ကျဲလၢအဂ့ၤဒိၣ်ဝဲ ကျဲလၢအဘၣ်ဝဲ ကျဲလၢတၢ်ဒါလီၤန့ၣ် အိၣ်လီၤတံၢ်လီၤဆဲး အ guideline သ့ၣ်တဖၣ်န့ၣ် အိၣ်လီၤတံၢ်လီၤဆဲးအဃိန့ၣ်ဒီး ပသူၣ်ဟးသးဟးဂီၤတၢ်အလီၢ်တအိၣ်ဘၣ်. နာ်က့တၢ်ဆၢကတီၢ်ဒီးတအိၣ်အါလၢၤဘၣ် တအိၣ်အါအါဂီၢ်ဂီၢ်လၢၤဘၣ်. အဃိန့ၣ်ဒီး ပကြၢးလၢပာ်သူၣ်ပာ်သး ဒီးပကသ့ၣ်နီၣ်ပခိၣ်ပနၢ်လၢလီၢ်ကီထံသဘျ့ကီၢ်သဘျ့သ့ၣ်တဖၣ် ကိးနီၢ်ဂၤဒဲး ဒီးပတယဲထီၣ်မံအသးဘၣ်. တၢ်ကရၢကရိအိၣ်အါမးလၢလီၢ်ကီ ကီၢ်သူလ့ၤဒီးကဘၣ်သဘျ့ဒီးခိၣ်နၢ်လၢအတီအလိၤ ခိၣ်နၢ်လၢအိၣ်ဒီးတၢ်ယူးယီၣ် ယွၤပျံၤယွၤအဲၣ်ထံဖိကီၢ်ဖိ ပာ်ဒိၣ်ထံဖိကီၢ်ဖိန့ၣ်ဒီးပလိၣ်ဘၣ် ပှၤကိးဂၤဒဲးလိၣ်ဘၣ်ခိၣ်နၢ်ဝဲအဃိန့ၣ်ဒီး ပက ကွၢ်သကိးတၢ်ဂီၤမူဝဲအံၤ ဒီးပကဆိကမိၣ် ဒီးသ့ၣ်နီၣ်သကိးဘါထုကဖၣ်ခိၣ်နၢ်ကိးနီၢ်ဂၤဒဲးလၢကဂဲၤဆၢထၢၣ် လၢမုၢ်နံၤခံလၢပှၤကလုာ်အဂီၢ်လၢတၢ်သဘျ့အဂီၢ်ကိးနီၢ်ဂၤဒဲး ပကသ့ၣ်နီၣ်ဝဲလၢတၢ်ထုကဖၣ် အလၢမ့ၢ်ယတၢ်ဘိးဘၣ်သ့ၣ်ညါ ဒီးပကတဲသကိးတၢ်ဖုၣ်ဖုၣ်ဖိလီၤ. အဝဲဒၣ်ပှၤ request ယၤလၢကဘၣ်တဲဝဲဒၣ် ကီၢ်သူလ့ၤအတၢ်လဲၤကျဲ အတၢ်ကတၢၢ်န့ၣ်ကမၤသးဒ်လဲၣ်, ဒီးမ့ၢ်ယပဲာ်ထံနီၤဖးစ့ၢ်ကီးဝဲဒၣ် ပတံၤပဒိၣ်တီနံၤ, ပသရၣ်ပဒိၣ်တီနံၤ အတၢ်ကတိၤလီၤဖဲမဟါလၢ KIC interview အီၤလၢဘၣ်ဃးလၢ federal ဒီးအဝဲဒၣ်ခဲမုၢ်ဆ့ၣ်ဟါန့ၣ်ဒီး ယကတဲတၢ်ဂ့ၢ်ဝဲန့ၣ် အဃိန့ၣ်ဒီး သုကအိၣ်ခိးကနၣ် ဟ့ၣ်ဂံၢ်ဘါနာ်က့တနံၤညါအံၤဒီး ယအဲၣ်ဒိးလၢ ခီဖျိတချုးလၢယတဲတၢ်ဂ့ၢ်ဝဲန့ၣ် ယနာ်လၢတၢ်ဂ့ၢ်အဝဲအံၤလၢယကပျးနုာ်သုတၢ်ဂီၤမူန့ၣ် အရ့ဒိၣ်ကတၢၢ်တက့ၢ်လၢပဘၣ်မၤဝံၤက့ၤ ပကီၢ်သူလ့ၤဝဲအံၤဒီးန့ၣ်လီၤ. မ့ၢ်တၢ်အရ့ဒိၣ်ကတၢၢ်အဃိဒီး ယပာ်လီၤလၢ 2024 မ့ၢ်တၢ်လၢအဆိကတၢၢ်တနံၤ လၢယပာ်လီၤလၢ တဂီၤညါ တဟါညါအံၤ, အဃိန့ၣ်ဒီးတနံၤညါအံၤ, အဃိန့ၣ်ဒီး ဝံသးစူၤ ဒ်သိးယတဲတ့ၢ်လီၤ. အိၣ်ခိးကွၢ် ဒီးဟ့ၣ်ဂံၢ်ဘါဘၣ်, ဟ့ၣ်ဂံၢ်ဘါဘၣ်တၢ်ဂီၤမူဖိဝဲအံၤ, ဒီး share ဘၣ်အါတက့ၢ် ပအဲၣ်ဒိးလၢပှၤကလုာ်ဟီၣ်ခိၣ်ဒီဘ့ၣ် ပှၤကိးဂၤဒဲးကထံၣ်ဘၣ်ဝဲလီၤ တၢ်ဂီၤမူတခါအံၤ, ဘၣ်မနုၤလၢ history အပူၤန့ၣ်တအိၣ်နီတဘျီဘၣ်, ခိၣ်နၢ်လၢအကဂဲၤဆၢထၢၣ်လၢကီၢ်သူလ့ၤအိၣ်ဒီးတၢ်ဒိဖုမ့ၢ်ဂ့ၤ, အိၣ်ဒီးတၢ်လုၢ်ထီၣ်တၢ်အိၣ်မူမ့ၢ်ဂ့ၤဒီး တထံၣ်ဘၣ်နီတဂၤဘၣ်, နီတဘျီဘၣ်. အဃိန့ၣ်ဒီး အဝဲသုတမ့ၢ်လၢတၢ်ဒုးဒွဲၣ်လိာ်သး တၢ်တဲအၢတဲဆါလိာ်သးတဂ့ၤအဂီၢ်န့ၣ်မ့ၢ် ပကကွၢ်သကိးဘၣ်တၢ်ဂီၤမူဝဲအံၤ, အဝဲဒီးဟ့ၣ်ဂံၢ်ဘါသကိးကိးနီၢ်ဂၤဒဲး, လၢခံကတၢၢ် အဲၣ်ဒိးဆၢဂ့ၤဆၢဝါဘၣ်က့ၤ ပှၤလၢကွၢ်ဒီးဟ့ၣ်ဂံၢ်ဘါတၢ်ကိးနီၢ်ဂၤဒဲး, ပကအိၣ်မူသကိး ဃံဃံလၤလၤ, အိၣ်မူသကိး ပှဲၤဒီးတၢ်သူၣ်ဒူသးဒူ တၢ်တီတၢ်လိၤ, တုၤလၢပန့ၢ်က့ၤကီၢ်သူလ့ၤတၢ်သဘျ့တစုန့ၣ် မ့ၢ်ပတၢ်ဆၢဂ့ၤဆၢဝါလိာ်ပသးန့ၣ်လီၤ. တၢ်ဘျုး ကစၢ်ဆိၣ်ဂ့ၤ. ယထံၣ်နီၤဒၣ်ဝဲန့ၣ်လၢ ကွၢ်ထူၣ်စုညါတမ့ၢ်လၢပဘါထူၣ်စုညါဘၣ်, မ့ၢ်ခရံာ်တၢ်အဲၣ်ဒီးခရံာ်တၢ်ဖှူဒီးခရံာ်တၢ်စိတၢ်မီၤ, ဒီးခရံာ်မၤတၢ် နဂီၢ်ဒီးပဂီၢ်ကိးဒံကိးဒဲး, ဒီးစံးဘျုးဘၣ်ကစၢ်ယွၤ, ဒီးကမၢနခရံာ်လီၢ်ခီၣ်ဒၣ်ဝဲန့ၣ်လၢ မၢခရံာ်လီၢ်ခီၣ် ဘၣ်ဆၣ်နသးသမူမ့ၢ်တခရံာ်လီၢ်ဘၣ်ဒီး တကးကီးလီၤ. ဘၣ်ဒ်အဃိန့ၣ်ဒီး တၢ်လၢအလီလၢနဂီၢ်ဒီး နကခရံာ်လီၤသ့ နကဆ့ၣ်နီၤသ့ တၢ်လၢနကဃုထၢတၢ်ဝဲန့ၣ် တယံာ်ဘၣ် တနၤခံနၤ နီၢ်ကိးဂၤဒဲး နကဘါထုကဖၣ်စ့ၢ်ကီး, နကဖးလုၢ်ဖးပှ့ၤလၢအဆၢကတီၢ်ဖဲန့ၣ် မ့ၢ်တၢ်လၢအရ့လိာ်ဆၢကတီၢ်, ကိးဂၤဒဲးနီၤ ဘျးလီၤမ့ၢ် ဘျးဒီးပစံးဘျုးဘၣ်နၤ, တၢ်ဂ့ၢ်တၢ်ကျိၤလၢတနံၤညါအံၤ နကဒိးန့ၢ်တၢ်လၤပဖိနၤတဂၤလီၤ. ခီဖျိနစးထီၣ်အခီၣ်ထံး နမၤတၢ်လၢတနံၤညါအံၤ, အဃိန့ၣ် ပစံးဘျုးဘၣ်လၢ ပကထံၣ်ဘၣ်လၢ နမၤတၢ်ဒိၣ်စ့ၢ်ဘၣ်လၢတနံၤညါအံၤအဂီၢ်လီၤ. အဃိန့ၣ် ပဟ့ၣ်လၤဟ့ၣ်ခီနၤ, ဒီးပစူးထီၣ်ထီနၤ, ဒီးပမၤလၤကပီၤနၤ, ဟ့ၣ်နၤတဂၤလီၤကစၢ်, လၢကစၢ်ယ့ၣ်ၡူးခရံာ်မံၤစီဆှံ ကစၢ်ယွၤဧၢ, အၤမ့ၣ်. ဂဲၤဆၢထၢၣ်သကိး ပကပျၢ်တၢ်ဘါသကိး.